နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ခါခါအံၤလၢယိၤကီၢ်မုၢ်နၤခီ 11 နၣ်ရံၣ် 16 မံးနံးလံ, မုၢ်နၤယီၤလံ, ဘၣ်ဆၣ်နာ်က့ဒီးအိၣ်ဒံးဒီးတၢ်ကစီၣ်တစဲးဖိ, တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ The Tiger အတၢ်ကစီၣ်, အဝဲကွဲးလီၤဝဲဒၣ်ကအိၣ်ဒံး 17 ပနံးလီၤ. အတၢ်ကစီၣ်အခိၣ်တီန့ၣ် တဲဝဲဒၣ်လၢ สาวมุสลิม โดนเฆี่ยนจนสลบ ผิดกฎศาสนา นอนกับแฟนก่อนแต่ง အဝဲန့ၣ်တၢ်ကစီၣ်အခိၣ်တီတဲဝဲဒၣ် Muslim ပိာ်မုၣ်တဂၤ ဘၣ်တၢ်လဲၤအပျိၤတုၤလၢအသးပ့ၤနီၣ်ကွံာ်ဝဲဒၣ်အသးတစု, အတၢ်ကမၣ်န့ၣ်ဒီး မ့ၢ်ဝဲဒၣ်လၢအိၣ်ဃုာ်မံဃုာ် ဒီးအတၢ်အဲၣ်တီတချုးလၢအဖျီသးဒံးဘၣ်အခါန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးမၤတဘၣ်ဘၣ် အဝဲန့ၣ်မ့ၢ်ဝဲဒၣ်တၢ်ဘူၣ်တၢ်ဘါအတၢ်သိၣ်တၢ်သီ, ဒီးတၢ်ဂ့ၢ်တၢ်ကျိၤန့ၣ်ဒုး ယဆိကမိၣ်သးလၢပှၤလဲၤပှၤပျိပှၤတီပှၤပျိ ပှၤစံၣ်ညီၣ်လီၤသးကါအံၤဒုး အိၣ်ဝဲဒၣ်လၢ Indonesia အကီၢ် လၢတၢ်လီၢ်တတီၤပကိးဝဲဒၣ်လၢ Aceh န့ၣ်လီၤ. တၢ်ကစီၣ်န့ၣ် အနီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤကဲထီၣ်သးလၢအဝဲ လါအ့ဖြ့ၣ်လံ တၢ်မ့ၢ်တၢ်ဃီန့ၣ်ဒီး အဝဲပိာ်ကွဲးဖျါထီၣ်က့ၤဝဲဒၣ်ခါခါအံၤလီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲပိာ်မုၣ်တဂၤလၢအအိၣ်ဝဲဒၣ်လၢဝ့ၢ် Banda Aceh လၢ Aceh အိၣ်ဝဲဒၣ်လၢ Sumatra လၢ Indonesia အကီၢ်, တဲဝဲဒၣ်ဘၣ်တၢ်လဲၤအပျိတုၤလၢသးပ့ၤနီၣ်ကွံာ်ဝဲဒၣ်အသးတစု, ဖဲတၢ်စံၣ်ညီၣ်အီၤအတၢ်မူးအမူးအခါန့ၣ်လီၤ. အဝဲဘၣ်တၢ်တီအပျိဒီးဂ့ၤလၢပှၤအါဒံအါဂၤအမဲာ်ညါ, အတၢ်ကမၣ်န့ၣ်ဒီး မ့ၢ်ဝဲဒၣ်လၢ ပကတဲတ့ၢ်မးလၢမၤလီၤသးဆိတချုးလၢဖျီသးဒံးဘၣ်အဆၢကတီၢ်ခါန့ၣ်လီၤ. အဝဲန့ၣ်တဲဝဲဒၣ်ကမၣ်ဝဲဒၣ်အံၣ်စလါအတၢ်သိၣ်တၢ်သီန့ၣ်လီၤ. ဒီးယတကိးလၢကဲကီးလၢဒုးတအိၣ်နီတဂၤယဲၢ်ဘၣ်, လၢညါအိၣ်တဂၤလဲၤလီၤမၢ်က့ၤဖဲလဲၣ်သ့ၣ်ညါဘၣ်, ယကစးပၠးကွၢ်ဝဲထံၣ်နၤမ့ၢ် ဒ်သိးဒီးတၢ်သိၣ်တၢ်သီအကွဲးဃာ်ဝဲဒၣ်တခါအံၤန့ၣ် ဒ်သိးဒီးတၢ်ကစီၣ်ကွဲးဝဲဒၣ်တခါအံၤန့ၣ် အမ့ၢ်ယၤ အခီပညီလီၤကမၣ်ဆိန့ၣ် မ့ၢ်တၢ်ကမၣ်တၢ်ဘူၣ်တၢ်ဘါတၢ်သိၣ်တၢ်သီဧါ. နီၢ်ကီၢ်န့ၣ်ဒုးလၢပှၤခရံာ်ဖိသနာ်က့အကန့ၣ်ယဲ တၢ်မ့ၢ်တၢ်ဃီမၤသးပှၤခရံာ်ဖိဒီး ပကတဲတ့ၢ်မးလၢ အ free ဒိၣ်တစဲးမး, အခီပညီအါဒံအါဂၤဒီး ပကတဲတ့ၢ်မးလၢတၢ်ပာ်သူၣ်ပာ်သးတၢ်မနုၤမတၤဒီးလီၤဆီစဲးဖိ, အဃိန့ၣ်ဒီး အပတီၢ်တုၤလၢပှၤခရံာ်ဖိလဲၤလီၤသးဘျိဒုး ပတနၢ်ဟူနီၢ်ခီၣ်က့ဘၣ်, မ့မ့ၢ်လၢ Muslim တၢ်သိၣ်တၢ်သီဒုးဘျးထီဘိ, တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ, တဲဝဲဒၣ်တၢ်ပိာ်မုၣ်တဂၤအံၤဒီးအတၢ်အဲၣ်တီန့ၣ်ဒီး ပှၤစံၣ်ညီၣ်အီၤ တဂၤအထံၣ် 100 ဒ်သိးသိးလီၤ. လၢတၢ်လီၢ်လၢ park လၢအဝဲဒၣ် တၢ်အိၣ်ဘှံးအိၣ်သါအလီၢ်တတီၤ, ဖဲန့ၣ်န့ၣ်ဒီး ပှၤတ့ဃာ်ဝဲဒၣ်တၢ်လီၢ်လၢပှၤကစံၣ်ညီၣ်ဝဲဒၣ်ပှၤလၢအမၤတၢ်ကမၣ်လီၤဆီဒၣ်တၢ် တၢ်ဘူၣ်တၢ်ဘါအတၢ်ကမၣ်သ့ၣ်တဖၣ်န့ၣ်လီၤ. တဲဝဲဖဲပှၤတီၢ်အခါန့ၣ်ဒီး ပှၤလဲၤကွၢ်ဝဲဒၣ်အဂၤ 110 ညါ, ဖဲန့ၣ်န့ၣ် တဲဝဲဒၣ်ပၢၤကီၢ်လၢအမ့ၢ်ဝဲဒၣ် Sharia ပၢၤကီၢ်သ့ၣ်တဖၣ်န့ၣ် ကူကၤဝဲဒၣ်တၢ်ကူတၢ်ကၤဘံၣ်ဘံၣ်ဘၢဘၢ, မၤဘၢဝဲဒၣ်အမဲာ်အနါခဲလၢာ်ခဲဆ့, မ့ၢ်ပှၤလၢစးထီၣ်လဲၤဝဲဒၣ် တၢ်ပိာ်မုၣ်ဒီးတၢ်ပိာ်ခွါခံဂၤအံၤန့ၣ် အပျိလီၤ. မ့မ့ၢ်လၢအပိာ်ခွါတဂၤဒုး တၢ်ကစီၣ်တဲဝဲဒၣ်လၢ တီၢ်ဝဲဒၣ်န့ၣ် အတၢ်ထံၣ် 100 န့ၣ် ပှဲၤညီက့ၤန့ၣ် ပှၤဘၣ်ဆၣ်သနာ်က့န့ၣ်ဒုး အမဲာ်ဝံၤအနါဝံၤ ကိးဘၣ်ဝဲဒၣ်ဖးန့ၢ်က့ၤလီၤနၤ. ပှၤမ့မ့ၢ်လၢပိာ်မုၣ်တဂၤန့ၣ်ဒုး တၢ်တပှဲၤတဝၢ်ဘၣ်နၤ တဲဝဲ, သးပ့ၤနီၣ်ကွံာ်အသးရံကပၢၤဒီး, အဃိန့ၣ်ဒီး ပှၤဘၣ်မူၤထီၣ်လဲၤဆှၢလၢတၢ်ဆါဟံၣ်လၢအဖျဲၣ်က့ၤလီၤ. ဒီးကိးညါက့ၤလီၤ, လဲၤဆှၢဒံးလၢတၢ်ဆါဟံၣ်ဒံး, တမ့ၢ်လၢပျဲတူၢ်ဆါပျဲနးပျဲနုာ်ဝဲဒၣ်ကန့ၣ်ဒီးတမ့ၢ်က့ၤဘၣ်. ဝံၤဘျီန့ၣ် တဲဝဲဒၣ် တၢ်စံၣ်ညီၣ်ဒ်အံၤန့ၣ် ကဲထီၣ်အသးလၢအပူၤကွံာ် တၢ်တနံၣ်ညါအံၤလီၤ. ဖဲလါ January 29 သီ 2026, တဲဝဲဒၣ်တၢ်စံၣ်ညီၣ်လၢအနးကတၢၢ်န့ၣ် ကဲထီၣ်ဝဲဒၣ်အသးဖဲတၢ်တဘျီန့ၣ်လီၤ. တဲဝဲဒၣ်လၢပှၤပိာ်မုၣ်ခီနီ คู่รักรายหนึ่ง ပှၤအဲၣ်လီၤသးခံဂၤ, တဲဝဲဘၣ်တၢ်စံၣ်ညီၣ်အီၤလၢဘၣ်တၢ်တီၢ်အီၤအထံၣ် 140, အထံၣ် 100 န့ၣ် တဲဝဲဒၣ် မ့ၢ်တၢ်မံဃုာ်အီၣ်ဃုာ် မၤလီၤသးဆိတချုးလၢဖျီသးဒံးဘၣ်. မ့မ့ၢ်လၢအထံၣ် 40 ကဒီးန့ၣ် မ့ၢ်ဝဲဒၣ်တၢ်အီသံးအီဂၤသ့ၣ်တဖၣ်အတၢ်ကမၣ်န့ၣ်လီၤ. တဲဝဲဒၣ်ဖဲန့ၣ်န့ၣ်ဒီး အဝဲ Sharia ပၢၤကီၢ်ပိာ်မုၣ်သၢဂၤ မ့ၢ်ပှၤလၢဟဲလဲၤဝဲဒၣ်ပှၤခံဂၤအံၤအပျိန့ၣ်လီၤ. မ့မ့ၢ်လၢအပိာ်မုၣ်တဂၤန့ၣ်ဒုး တၢ်ကစီၣ်တဲဝဲဒၣ်လၢ ရ့ၣ်ကွံာ်ပၢက့ၤလီၤ. ဝံၤဘျီန့ၣ်ဒီး ပှၤဘၣ်ယီၤထီၣ်လၢစုပူၤ လဲၤဆှၢက့ၤလၢတၢ်ဆါဟံၣ်န့ၣ်လီၤ. အဝဲန့ၣ် အနးကတၢၢ်ကဲထီၣ်အသးဖဲန့ၣ်တဲဝဲဒၣ် ဒီးတနံၤဃီအတီၢ်ပူၤန့ၣ်လီၤ. အခီပညီဖဲလါ January 29 သီ 2026 န့ၣ်လီၤ. ဘၣ်တၢ်စံၣ်ညီၣ်ဃုာ် ပှၤအဂၤလွံၢ်ဂၤစ့ၢ်ကီး ဖဲန့ၣ်န့ၣ်ဒီး ပၢၤကီၢ်ဆၣ်ရံအးန့ၣ် အဝံသးစူၤ ပှၤလၢအမၤကမၣ်တၢ်န့ၣ် အကဲဝဲဒၣ်ပၢၤကီၢ် ဆၣ်ရံအးအပၢၤကီၢ်နီၣ်ဆိလီၤ. အခီပညီ မ့ၢ်ပၢၤကီၢ်လၢအဘၣ်ဟံးဃာ် တၢ်သိၣ်တၢ်သီဆၣ်ရံအးတခါအံၤ ဃ့ၢ်ဃီၣ်ဒီးဘၣ်ဆၣ်နာ်က့ အကစၢ် လီၤကမၣ်ဒၣ်တၢ်ပိာ်မုၣ်ဒၣ်ဝဲလီၤ တဲဝဲဒၣ်. ပှၤသ့ၣ်ညါချုးလီၤပှၤလဲၤအပျိ တဂၤ 23 ထံၣ်တဲဝဲ လၢ အဝဲဒၣ် တၢ်ပျီပူၤန့ၣ် ဘၣ်ဆၣ်အတၢ်ကမၣ်န့ၣ်ဒ်ဆံးတစဲးဖိ တဲဝဲဒၣ်လၢ อยู่ในที่ลับ 2 ต่อ 2 ပှၤချုးန့ၢ်အီၤခီဖျိလၢအဝဲခံဂၤန့ၣ် အိၣ်ဝဲဒၣ် လၢ လီၢ်မံပူၤခံဂၤ အဆၢကတီၢ်ခါန့ၣ်လီၤ. အဝဲန့ၣ်ဒုးပှၤတကွဲးဝဲဒၣ်ဒုးတကွဲးဝဲဒၣ်ဘၣ်လၢလီၤကမူၤလီၤကမၣ်ဒုးတဲတဘၣ်ဘၣ် ဘၣ်ဆၣ်နာ်က့ ဖဲပှၤထံၣ်ချုးအီၤအခါန့ၣ်ဒီး တၢ်တကဲထီၣ်သးနီတမံၤဘၣ်. ဟဲသးခီဖျိလၢကမၣ်တၢ်သိၣ်တၢ်သီ ဝံၤဘျီန့ၣ်ဒီး ဘၣ်တဘၣ်ဆူမဲာ်ညါ ပှၤမ့ၢ်တထံၣ်ချုးဘၣ်ဒီးမ့ၢ် ကပီၤပူၤလီၤညီသးကန့ၣ်မး ခီဖျိလၢပှၤထံၣ်ချုးဆိန့ၣ်ဒီး အတၢ်ကမၣ်စှၤတစဲး ပှၤလဲၤအပျိတဂၤ 23 ထံၣ်တဲဝဲဒၣ်. ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ အဝဲဒၣ်ဆၣ်ရံအးပၢၤကီၢ်ခိၣ်အမံၤလၢ Muhammad Rizam အဝဲကဲဝဲဒၣ် ဆၣ်ရံအးပၢၤကီၢ်လၢ Banda Aceh န့ၣ် အဝဲပာ်ဖျါထီၣ်ဝဲတဲဝဲဒၣ်လၢ ပတအိၣ်ဒီးတၢ်လဲၤကပာ်ဘၣ် ပပှၤဘၣ်မူဘၣ်ဒါသ့ၣ်တဖၣ် မ့ၢ်ပှၤလၢအမၤကမၣ်တၢ်လၢအနီၢ်ကစၢ်န့ၣ်ဒီး ပကဘၣ်လဲၤအပျိခဲလၢာ်လီၤ. ဝံၤဘျီလဲၤအပျိဝံၤန့ၣ်ဒီး တဲဝဲဒၣ်လၢ ဘၣ်တၢ်နီၢ်စံၣ်ထီၣ်ကွံာ်အီၤလၢဆၣ်ရံအးအပၢၤကီၢ်အလီၢ်အလၤန့ၣ်လီၤ. အဝဲန့ၣ်ကွဲးဝဲဒၣ်ကန့ၣ် ဝံၤဘျီန့ၣ်ဒီး တၢ်ကဲထီၣ်သးဖဲတၢ်ကစီၣ်ကွဲးဝဲဒၣ်အံၤန့ၣ်လီၤ. ကဲထီၣ်ဝဲဒၣ်သးဖဲလါအ့ဖြ့ၣ် 7 သီ 2026 တဲဝဲဒၣ်လၢ အဝံသးစူၤ တမ့ၢ်တဂၤဃီဘၣ်ဃး ဘၣ်ဆၣ်နာ်က့ဒီး တၢ်တဂၤအံၤန့ၣ် ပှၤလဲၤအပျိတဂၤအထံၣ် 100 က့ၤလီၤ. တဲဝဲဒၣ်လၢဘၣ်တၢ်စံၣ်ညီၣ်ကဒီးဝဲဒၣ် ပှၤအဲၣ်လိာ်သးခံဂၤတကူ ဘၣ်တၢ်တီအီၤတဂၤန့ၣ် အထံၣ် 100 တဲဝဲဒၣ် အတၢ်ကမၣ်န့ၣ်ဒီး ကန့ၣ်လီၤ. မ့ၢ်ဝဲဒၣ်တၢ် အိၣ်ဃုာ်ဝဲဒၣ်လၢတချုးလၢ တၢ်တ့တၢ်ဖျီဒံးဘၣ်အဆၢကတီၢ်ခါ ဒီးတၢ်တနံၤဃီန့ၣ် ပှၤစံၣ်ညီၣ်ဃုာ်စ့ၢ်ကီးဝဲဒၣ်ပှၤခဲလၢာ်ဃုဂၤတဲဝဲဒၣ် မ့မ့ၢ်လၢအဝဲလွံၢ်ဂၤန့ၣ် ပှၤတီအပျိတဂၤဃိးထံၣ် တုၤလၢ 29 ထံၣ် အတၢ်ကမၣ်န့ၣ် ပှၤတီဃိးထံၣ်ဒီး 29 ထံၣ်လွံၢ်ဂၤအံၤန့ၣ် အခီပညီခံကူန့ၣ်သ့န့ၣ် ပှၤလွံၢ်ဂၤအံၤန့ၣ်ဒီး တဲဝဲဒၣ်အတၢ်ကမၣ်န့ၣ် ကွဲးလီၤဝဲဒၣ် တဲဝဲ สัมผัสร่างกายผู้ต่างเพศ หรือดื่มแอลกอฮอล์ တဲဝဲဒၣ်လၢ สัมผัสร่างกาย အခီပညီ ဖုလဲၣ်ဖုသူဘၣ်လိာ်သးအပတီၢ် မ့တမ့ၢ်ဘၣ်ဃီန့ၣ်ဒီး အီသံးအီဂၤအပတီၢ် အဝဲန့ၣ်ပှၤတီအီၤဃိးထံၣ်ဒီး 29 ထံၣ်အဘၢၣ်စၢၤန့ၣ်လီၤ. မ့မ့ၢ်လၢတဲဝဲဒၣ်အပိာ်မုၣ်အိၣ်တဂၤန့ၣ်ဒုး တဲဝဲဒၣ်ပှၤတီအီၤ 27 ထံၣ် အကတၢၢ်တထံၣ်န့ၣ်ဒီး အဝဲသးပ့ၤနီၣ်လီၤကွံာ်အသးသုဘၣ်န့ၣ်လီၤ. တၢ်တခါအံၤ တၢ်ပှၤမၤတဘၣ်ယံၤဘၣ် တၢ်ဘူၣ်တၢ်ဘါတၢ်သိၣ်တၢ်သီကါအံၤမ့ၢ်နီၤ, ဒီးမ့ၢ်ဝဲဒၣ်တၢ်လီၢ်တတီၤလၢဘၣ်တၢ်ပာ်ပနီၣ်ဃာ်ဝဲဒၣ် လၢဘၣ်မၤထွဲမး, ခီပညီလီၤဆီဒၣ်တၢ်တၢ်လီၢ်တတီၤန့ၣ်လီၤ. ဝံၤဘျီန့ၣ်ကွဲးဝဲဒၣ်တၢ်လၢအစံးန့ၣ် တဲဝဲဒၣ်မ့ၢ်ဝဲကီၢ်ရ့ၣ်ထဲတဘ့ၣ် လၢ Indonesia ကီၢ် လၢအဝဲသူဝဲဒၣ် Sharia အတၢ်သိၣ်တၢ်သီ ဒီးပှၤလၢအကဲ Muslim လီၤနီၤ. မ့မ့ၢ်ပှၤတၢ်ဘူၣ်တၢ်ဘါအဂၤန့ၣ်ဒုး တဘၣ်တၢ်ပာ်ဃုာ်ပာ်ဂီၢ်လၢပှၤကျါဘၣ် ထဲလၢပှၤကဲ Muslim လၢအအိၣ်လၢအစံးသ့ၣ်တဖၣ်န့ၣ်အဂီၢ်လီၤ. တဲဝဲဒၣ် အသုဝဲစးထီၣ်သူဝဲဒၣ် အတၢ်နဲၣ်လီၤတၢ်သိၣ်တၢ်သီတခါန့ၣ် လၢ 2001 လံ တဲဝဲ. အဃိသတးဒီးန့ၣ်ဒီး တနံၣ်ဘၣ်တနံၣ်န့ၣ် ပှၤလၢအလီၤကမၣ်နီၤ မ့ၢ်ဃုာ်အီၣ်ဃုာ်လိာ်သးသ့ၣ်တဖၣ်မ့ၢ်ဂ့ၤ, ပှၤအီသံးအီဂၤသ့ၣ်တဖၣ်မ့ၢ်ဂ့ၤ, ပှၤလိာ်ကွဲတၢ်တၤကျိၣ်တၤစ့သ့ၣ်တဖၣ်မ့ၢ်ဂ့ၤ, လွဲၤတုၤလၢမုၣ်အဲၣ်မုၣ်ခွါအဲၣ်ခွါ အတၢ်မ့ၢ်ဃုာ်အိၣ်ဃုာ်သ့ၣ်တဖၣ်န့ၣ် တဲဝဲဒၣ်တနံၣ်တနံၣ်န့ၣ် ပှၤစံၣ်ညီၣ်ပှၤသ့ၣ်တဖၣ်န့ၣ် အဂၤတဘျုးကယၤတဲဝဲ တမ့ၢ်ကဲဃဲလီၤ တၢ်တခါအံၤတၢ်မၤတဘၣ်က့ဘၣ်. ပှၤနီၣ်ဂံၢ်ဒ်အါဒီးတၢ်ဘၣ်သးဒီး ကလဲၤဝဲဒၣ်အါမံၤအါမံၤလၢဃီ, တၢ်ကန့ၣ်မ့ၢ်ဒုးတၢ် နကွၢ်လိာ်သးဂ့ၤန့ၣ် ဒုးလၢန control တန့ၢ်ဘၣ်က့ဃဲက့ ဒီးဘၣ်ဘျီဘျီန့ၣ်ဒီး ယဆိကမိၣ်သးဒီး တယာ်ဝဲဒၣ် မ့ၢ်ပှၤမ့ၢ်တထံၣ်န့ၢ်အီၤဘၣ်ဒီး ကအီၣ်လိာ်သးတဘျီဝီခံဘျီဘျီကန့ၣ်က့ၤသု, ဒီးတၢ်အိၣ်ဒီးသွံၣ်ထံဖံးညၣ်ဒီး အတၢ်လိၣ်ဘၣ်ကအိၣ်ဒၣ်ဃီတၢ်တခါန့ၣ်, ဘၣ်ဆၣ်သနာ်က့န့ၣ်ဒီး တၢ်ကွၢ်စးန့ၢ်အီၤလၢအိၣ်ကီၢ်ရ့ၣ်လၢအအိၣ်ဒီးတၢ်သိၣ်တၢ်သီလီၤဆီကအံၤန့ၣ်ဒီး တနံၣ်တနံၣ်န့ၣ်ဒီး ပှၤပျိထီၣ်လုာ်တဘျုးဂၤ, ပှၤတီဝဲဒၣ်ဒ်န့ၣ် အိၣ်ကိးမံၤအိၣ်ကိးမံၤအိၣ်လီၤ. ဝံၤဘျီန့ၣ် အကတၢၢ်ကွဲးက့ၤဝဲတဲဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ပှၤလၢ အကဲပှၤ human right ပှၤခွဲးယာ်ဂ့ၢ်ဝီသ့ၣ်တဖၣ် ပဲာ်အၢပဲာ်သီဝဲလဲၣ်ကိၣ် တဲဝဲဒၣ် တၢ်ဟူးတၢ်ဂဲၤတခါတမ့ၢ်တၢ်ဂဲၤဘၣ်, လဲၤပှၤပျိန့ၣ် လဲၤပှၤလၢ ပှၤမဲာ်ခိၣ်ပှၤမဲာ်ညါ, မၤဟီၣ်ကံမၤဟီၣ်စးပှၤကညီ, မၤသးဒ်သိးဒီးနထုးလီၤကွံာ်ပှၤတဂၤန့ၣ် အသူးအသ့ၣ်အလၤကပီၤ, အဃိသတးဒီးန့ၣ် တဲဝဲဒၣ်တၢ်ဖံးတၢ်မၤကကါအံၤန့ၣ် တကြၢးဘၣ်လၢကဘၣ်ကဲထီၣ်အသးဘၣ်, တမံၤဂ့ၤတလၢ်ဂ့ၤ တဲဝဲဒၣ် ပှၤလၢအအိၣ်လၢအါစံာ်သ့ၣ်တဖၣ်န့ၣ် ထံၣ်ဃုာ်ဝဲဒၣ်လီၤ. တဲဝဲလၢ ပကဘၣ်မၤကကါအံၤမး ကိးညါတစဲးဖိ, နမ့ၢ်ပျၢ်ပူၤဒုးတကဲထီၣ်ဘၣ် တဲဝဲဒၣ် ပလီၢ်ပကျဲပဒူပသဝီပကီၢ်ရ့ၣ်ပကီၢ်ဆၣ်အံၤန့ၣ် ဘၣ်ဒိဘၣ်ထံးမံဃုာ်ဆိဃုာ်ပီပုၢ်လိာ်သးတကွၢ်တမုာ်ဘၣ်. ခီဖျိလၢအိၣ်ဒီးတၢ်သိၣ်တၢ်သီတခါအံၤအဃိန့ၣ်ဒီးကိးညါ တဲဝဲ, ပှၤမၤနၢ်ဆံၣ်နၢ်စိၤလိာ်သးတဘူၣ်ဘၣ် တဲဝဲဒၣ်ကကါန့ၣ်န့ၣ်, ယၤဒီး တၢ်လီၢ်တတီၤအံၤဒုး ဆိကမိၣ်သးလဲၤမ့ၢ်တုၤဒုး နဟးအိၣ်ကိးကျီမုၢ်နီၤတဘူၣ်ဘၣ်. နလဲၤဖုလဲၤဂီၤစုယါ ပှၤလဲၤနပျိအထံၣ် 30 လၢတၢ်ပျီပူၤဒုး ထီၣ်လုာ်ထီၣ်လါဝဲန့ၣ်, အဝဲအံၤမ့ၢ်ဝဲဒၣ် The Tiger အတၢ်ကစီၣ်န့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.